ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ဟဲထံၣ်လိာ်သးဒီးအဝဲဒၣ်ပကိးလၢတံဒွဲၣ်နီၤ, တံဒွဲၣ်န့ၣ် အဝဲဒၣ်အိၣ်ဝဲဒၣ်လၢပသုးခိၣ်ဖံလါစ့ခီၣ်ထံးနီၤ, အဃိသတးဒီးန့ၣ်ဒီး ဟဲထံၣ်လိာ်သးတနံၤညါအံၤ တမ့ၢ်တၢ်ဂ့ၢ်တၢ်ကျိၤနီတမံၤဘၣ်နီၤ, ယဟဲန့ၣ် ဒ်သိးဒီးယဟဲထံၣ်လိာ်နကိၣ်ပှ့ၤ ပှၤသူၣ်ဂ့ၤသးဝါလၢအဝဲဒၣ်ကီၢ်အီစထြ့လယါဒီတဘီခံဂၤ, ပကိးဝဲဒၣ်မံၤလၢတံန့ၢ်မူပၢ်တဂၤ ဒီးတံၡံထူပၢ်တဂၤ, အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤလၢပှၤသုးဖိသ့ၣ်တဖၣ်နီၤ လၢအက့အဂီၤဘၣ်ဒိနီၤ, ယဆိကမိၣ်လၢတလိၣ်တဲဘၣ်နီၤ, အဝဲလီၤမၢ်က့ၤတဖၣ်, အဝဲန့ၣ်လီၤတံၢ်လီၤတၢ်အုၣ်သးဖျါချၢကလါလီၤ, တလိၣ်တဲလၢအဂ့ၢ်ကျိၤလၢၤဘၣ်, အဃိသတးဒီးအဝဲန့ၣ် အဝဲဒၣ် တံန့ၢ်မူပၢ်ဒီးတံၡံထူပၢ်ခံဂၤန့ၣ် အဝဲဒၣ်အိၣ်ဝဲဒၣ်လၢဝ့ၢ်ဖၢၣ် လၢကီၢ်အီစထြ့လယါ, အနီၢ်ကီၢ်န့ၣ် အဝဲဒၣ်ဆှၢဃီၤတၢ်မၤစၢၤလၢပှၤအဂၤ 10 ဂီၢ်, ပှၤအဂၤ 10 ဂီၢ် ယဟးနီၣ်ဝံၤခဲလၢာ်န့ၣ် ခွံဂၤလံ, အိၣ်တ့ၢ်က့ၤနၤတဂၤတ့ၢ်လီၤနီၤ, အဃိသတးဒီးန့ၣ်ဒီး အဝဲဒၣ်မၢလီၤဃာ်ယၤလၢတဲဒၣ်မ့ၢ်ဟ့ၣ်လီၤတဂၤန့ၣ်ယဲၢ်ပီၢ်, လၢအဝဲဒၣ်ပှၤသုးဖိလၢဟ့ၣ်လီၤတ့ၢ် အက့အဂီၤ လၢထံကီၢ်ဒီးပှၤကလုာ်သ့ၣ်တဖၣ်အဂီၢ်, အဃိသတးယဆိကမိၣ်လၢတလိၣ်တဲထီလၢၤဘၣ်နီၤ, ဘၣ်ဟ့ၣ်လီၤနၤက့ယဲၢ်ပီၢ်တခါအံၤတခါအံၤလီၤ, အဝဲန့ၣ်ကဲဝဲဒၣ်တၢ်အုၣ်သးတခါနီၤ လၢ ပဒုးထံၣ်က့ၤ ပဒုးထံၣ်က့ၤအဝဲဒၣ်တမူတကိးသ့ၣ်တဖၣ် ပှၤလၢမၤစၢၤတၢ်သ့ၣ်တဖၣ်နီၤ, နအဲၣ်ဒိးကတိၤတၢ်မံၤမံၤဧါ. နကတဲဘၣ်အီၤ တၢ်ဘျုးဖးဒိၣ်အံၤ, ကစၢ်ယွၤကဆိၣ်ဂ့ၤဘၣ် အက့ၤဟံၣ်ဖိဃီဖိကိးနီၢ်ဂၤဒဲး. အဝဲပကွၢ်နၤလၢ video ပူၤမး, တၢ်ဃိဒီးနမ့ၢ်အဲၣ်ဒိးတဲဒၣ်မ့ၢ်ထီတကဲးဖိနတဲသ့နီၤ. တလိၣ်ဘၣ်, ယၤယတဲတၢ်တဘၣ်. နဘၣ်လီၤ, အဝဲန့ၣ်နီၤ တံဒွဲၣ်နီၤ အိၣ်ဝဲဒၣ်ဖဲမဲပၢ်, အဝဲဒၣ်မၤစၢၤက့ၤတၢ်လၢခိၣ်နၢ်သ့ၣ်တဖၣ်အခီၣ်ထံးနီၤ, အဃိသတးဒီးန့ၣ်ဒီး လၢညါတ့ၢ်မ့ၢ်ပှၤမၤတၢ်ပၢၢ်ဆၢဖိတဂၤ, အဃိသတးဒီးန့ၣ်ဒီး နီၢ်ခိန့ၣ်ဟ့ၣ်လီၤကွံာ်လံနီၤ ခီတခီ, အဃိသတးဒီးတနံၤညါဒီး ဆိကမိၣ်ပတတဲထီလၢၤဘၣ်, တၢ်ဂ့ၢ်လၢအရ့ဒိၣ်န့ၣ်ဒီး ပဟဲဟ့ၣ်လီၤနၤကိၣ်ပှ့ၤလီၤ, အဃိဒီးပစံးဘျုးဘၣ်က့ၤ အဝဲဒၣ်တံန့ၢ်မူပၢ် ဒီးတံၡံထူပၢ်ဒိၣ်မး လၢအဝဲဒၣ်ဟ့ၣ်လီၤတၢ်မၤစၢၤ လၢတၢ်တဘျီညါအံၤ, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသု, မၤကတၢၢ်က့ၤတၢ်ဂီၤမူထဲအံၤလီၤနီၤ, တၢ်ဘျုးလီၤ.